ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံထီၣ် 2 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤယကတဲပၠးတၢ်ကစီၣ်ခိၣ်တီအိၣ်ဒီးလွံၢ်ထံၣ်နီၤ. တၢထံၣ်န့ၣ် ဆၢကတီၢ်ခဲအံၤန့ၣ် မ့ၢ်တမၤစၢၤပယီၤသုးန့ၣ်အဂ့ၤကတၢၢ်အဂ့ၢ်န့ၣ် သုးခိၣ်ကၠီၤသဲး ဟ့ၣ်ပလီၢ်ဝဲဒၣ် BGF နီၤ. တၢ်ကစီၣ်ဘၣ်ဖျါတခါနီၤ ခံခါတခါန့ၣ် သုးက့ 6 ဖဲနိၣ်တကီနီၤ ဒုၣ်ဒါသ့န့ၢ်ဝဲဒၣ်ပှၤကမျၢၢ်ဖိကပံၢ်ဟီၣ်ခိၣ်ဒီး မၤလဲၢ်ထီၣ်ဝဲဒၣ်အသုးကလၢၤ တၢ်ကစီၣ်ပာ်ဖျါဖဲန့ၣ်တခါဒီးနီၤ. သၢခါတခါန့ၣ် ကီၢ်ပယီၤဒီတဘ့ၣ်အပူၤနီၤ ပှၤဃ့ၢ်မှံဟးဖျိး အိၣ်ထီၣ်တုၤလၢသၢကကွဲၢ်ဘျဲၣ် တၢ်ကစီၣ်ပာ်ဖျါနီၤ. ဒီး မ့ၢ်ဝဲဒၣ်လၢ ကခ့ၣ်ကီၢ်စဲၣ်တပၤနီၤ အ့ဒိၣ်ကီၢ်ဆၣ်အပူၤနီၤ ဖဲ KIA ဒီး PDF ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ နၢ်သးအသုးကလၢၤနီၤ တၢ်ကစီၣ်ပာ်ဖျါ တၢ်ကစီၣ်န့ၣ်အိၣ်ဝဲ တၢ်ကစီၣ်မုၢ်လၢ်ဖၢၣ်တဖၣ်နီၤ လၢသုးက့ 4 ပၤနာ်က့န့ၣ် တၢ်ကစီၣ်အိၣ်တဘိယဲန့ၣ် ကတဲပၠးလၢခံ post လီၤဝဲဖဲမုၢ်ကီၢ်လီၤနီၤ KTLA နီၤ. တဲဆိလၢသုးခိၣ်ကၠီၤသဲးနီၤ, သုးခိၣ်ကၠီၤသဲး မၤတဲယလဲၣ် အတၢ် statement မးနီၤ, တဲလၢ statement သ့လီၤနီၤ. တဲဝဲဒၣ်ဆၢကတီၢ်ခဲအံၤန့ၣ် မ့ၢ်တမၤစၢၤပယီၤသုးန့ၣ်အဂ့ၤကတၢၢ်အဂ့ၢ် သုးခိၣ်ကၠီၤသဲး ဟ့ၣ်ပလီၢ်ဝဲဒၣ် BGF နီၤ, လၢကထီၣ်ဒိၣ်စိဝဲဒၣ်ရၤမတံဝ့ၢ်အဂီၢ်န့ၣ် သုးကီၣ်ကး လၢ အောင်ဇေယျ သုးကျိၤနီၤ, လၢဟဲအိၣ်ဆီလီၤအသးဖဲကီးတရံးဝ့ၢ်ဟီၣ်ကဝီၤသ့ၣ်တဖၣ်အံၤနီၤ, အဝဲသ့ၣ်ဒိးန့ၢ်ဘၣ်ဝဲတၢ်ကစီၣ်လၢ ဟဲမ့ၢ်တတုၤဖဲတၢ်တူၢ်လိာ်မုာ် ဆူရၤမတံဝ့ၢ်တၢ်ပနီၣ်န့ၣ် သုးခိးကီၢ်ဆၢ BGF ကဘၣ်လဲၤပိၢ်စိန့ၢ်အဝဲသ့ၣ်အဂ့ၢ် တၢ်ပၢၢ်ဆၢသုးပာ်ဖှိၣ်အပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. လၢတၢ်ဂ့ၢ်အဝဲန့ၣ်အဖီခိၣ်န့ၣ် ဆၢကတီၢ်ခဲအံၤန့ၣ် BGF သ့ၣ်တဖၣ်န့ၣ် မ့ၢ်တမၤစၢၤဝဲဒၣ်သုး ပယီၤသုးန့ၣ် မ့ၢ်တၢ်လၢအဂ့ၤကတၢၢ်ဒီးနီၤ, မ့ၢ်ဟဲပိၢ်စိဝဲသၢပျၢၤန့ၣ် တၢ်ခးလိာ်သးကကဲထီၣ်ဝဲဒၣ်အဂ့ၢ် ဘီၣ်သိၣ်ဝါ တၢ်ပၢၢ်ဆၢသုးပာ်ဖှိၣ်အသုးခိၣ် အသုးကျိၤခိၣ်နီၤ, သုးခိၣ်စီၤကၠီၤသဲးစံးဝဲဒၣ်ဒ်အံၤန့ၣ်လီၤ. အန့ၣ်သုးခိၣ်ကၠီၤသဲးတဲဝဲလံနီၤ, အဝဲတဲဝဲ မ့ၢ်ဟဲဒုး ကဘၣ်ခးလိာ်သးလီၤတံၢ်လီၤနီၤ, လၢပူၤတ့ၢ်ဂီၤန့ၣ် တတဲနီတဘၣ်, တၢ်လၢသုးခိၣ်ကၠီၤသဲးန့ၣ် တတဲတၢ်အါဘၣ်နီၤ, အဝဲတကွၢ်ဘၣ် တတဲတၢ်အါဘၣ်, လၢမ့ၢ်တဲကဲဘျီန့ၣ် အကသးန့ၣ် ကပှံၢ်ထီၣ်တၢ်ဖးဒိၣ်လံ မ့ၢ်ဟဲပှၢ်ဒီးကခးဝဲဒၣ်လီၤ. ပှၤတဲလၢညါလံ သုးခိၣ်ဆံၣ်သူန့ၣ် တဒုးအီၤဘၣ် တၢ်ကခးနီၤ တဲဒၣ် တဲဒၣ်အဝဲစံးဝဲလၢ ပဒိးန့ၢ်ဘၣ်တၢ်ကစီၣ်လၢပယီၤသုးဟဲမ့ၢ်တုၤဖဲ တၢ်တူၢ်လိာ်မုာ်ဆူရၤမတံဝ့ၢ် တၢ်ပနီၣ်န့ၣ် BGF န့ၣ် ကဆှၢပယီၤန့ၣ်လီၤ. BGF န့ၣ် ယနၢ်ဟူမ့မ့ၢ် ဘိၤဘံၣ်ခီန့ၣ် ယတနၢ်ဟူဘၣ်နီၤ, တကီၢ်ခါအံၤန့ၣ် တၢ်မၤစၢၤဝဲ တမၤစၢၤဝဲဒံးဘၣ်, ဘၣ်မနုၤအဃိလဲၣ်န့ၣ် ပယီၤသုးဟဲတတုၤဖဲတၢ်လီၢ်ဝဲန့ၣ်ဒံးဘၣ်နီၤ, မ့ၢ်မၤစၢၤဝဲသပှၢ်ကတၢၢ်သၢပျၢၤန့ၣ် မၤတဘၣ်ဘၣ်နီၤ, မ့ၢ်တုၤလၢတၢ်ပနီၣ်လီၢ်ဒီးနီၤ မ့ၢ်မၤစၢၤပယီၤန့ၣ် အိၣ်ဒၣ်လၢကဘၣ်ခးလိာ်သးလီၤနီၤ, အခဲအံၤန့ၣ် မ့ၢ်တမၤစၢၤဒုၣ်ဒါအတၢ်မၤန့ၣ် မ့ၢ်တၢ်အဂ့ၤကတၢၢ်လၢကညီဖိအဂီၢ်န့ၣ်လီၤ. အဒိ အိၣ်ဝဲမ့ၢ်တသ့ မ့ၢ်မၤစၢၤဝဲန့ၣ် ကတုၤလၢတၢ်ခးလိာ်သးအပတီၢ်န့ၣ်လီၤအဂ့ၢ် စံးဝဲဒၣ်န့ၣ်လီၤ. တၢ်ကစီၣ်ဖဲန့ၣ် ကွဲးဖျါအိၣ်တထံၣ်န့ၣ် တဲဝဲဒၣ် မ့ၢ် BGF ဒီး ကမၤစၢၤဝဲဒုၣ်ဒါသုးမီၤစိရိၤန့ၣ် သးနၢ်ဟူမး နအိၣ်ယသ့ၣ်ညါလံပှၤတဲလံ, ဘၣ်ဆၣ်သနာ်က့လၢဘိၤဘံၣ်ဒီး သးတနၢ်ဟူလၢအတၢ်မၤစၢၤ အဝဲဒၣ်ပယီၤဘၣ်မးနီၤ, အဝဲ သုးခိၣ်ကၠီၤသဲးန့ၣ် အတဲဒၣ်နၢ်သ့နီၤ, တတဲနၢ်ကၠိတၢ်ဘၣ်လၢပတဲအဃိန့ၣ်နီၤ, တတဲနၢ်ကၠိတၢ်ဘၣ်, မ့ၢ်တၢ်ကစီၣ်ဟးထီၣ်န့ၣ် နာ်က့တၢ်ကစီၣ်လၢအဂၤန့ၣ် ပှၤတကွဲးဖျါယံၤနီၤ, KIC န့ၣ်တကွဲးဖျါယံၤဘၣ်, မ့ၢ်အကွဲးဖျါဝဲ ယတယာ်ဘၣ်ဘၣ်န့ၣ် ယလူၤကွၢ်တၢ်ကစီၣ်န့ၣ် ယကွၢ်လၢယိၤဒိၣ်ကလံၤစိးတၢ်ကစီၣ်ဘျီ ယလူၤကွၢ်န့ၣ်ဘၣ် စ့ၢ်ကီးသးန့ၣ်ဘၣ် ခါဒီး ယအိၣ်ဒၣ် KIC တၢ်ကစီၣ်န့ၣ် ထံၣ်ဝဲလၢ post ဘၣ်ဃးလၢ သုးခိၣ်ကၠီၤသဲးတဲဒၣ်လၢမုၢ်ဂီၤန့ၣ် ဘီၣ်သိၣ်ဝါသုးကျိၤထုးထီၣ်လီၤဝဲဒၣ်အတၢ်ဒုးကစီၣ်မး ခီပညီန့ၣ်လၢ ဘီၣ်သိၣ်ဝါအ Facebook နီၤ Albino Tiger Column နီၤ, ယထံၣ်ဘၣ်ဒီး ယထံၣ်ဘၣ်ဒီးတၢ်တခါဒီး တဲပၠးမိၢ်သရၣ် တၢ်မၤတၢ်ကစီၣ်လၢအကွဲးဖျါ သုးခိၣ်ကၠီၤသဲးတဲဝဲန့ၣ် လီၤစ့ၣ်ဝဲစါနီၤ, တဲဝဲဒၣ်ဘိၤဘံၣ်န့ၣ် တၢ်တပာ်ဘၣ် သးတနၢ်ဟူဘၣ်မးနီၤ, ခီမ့ၢ် ပှၤလၢအတဲဝဲဖးညါန့ၣ် တဲနၢ်ကၠိကၢန့ၣ် သးတနၢ်ဟူဘၣ်န့ၣ် အမ့ၢ်တဲယၤန့ၣ်ကမ့ၢ်, ယဆိကမိၣ်ကန့ၣ် သုးခိၣ်ဘိၤဘံၣ်ဒီး အိၣ်လၢဟု သုးက့တၢနီၤ လၢဟုန့ၣ်တပၤ, လၢကၠၤအံၤပီၤဒီးမူလၢတပၤ, ဒီးပျဲတၢ်ဒီးအပှၤဟဲထီၣ်ဒုးတၢ် ဟဲထီၣ်လၢပယီၤဒံး, ယဆိကမိၣ်ဒီးတမ့ၢ်ဘၣ်နီၤ, ပှၤကညီန့ၣ် ကတဲတဘံၣ်ဘုၣ်တၢ်နီၤ, တဲလီၤဖးတၢ်ကအိၣ်က့ၤ, ကန့ၣ်အဃိသုးခိၣ်ကၠီၤသဲးဝဲတတူၢ်လိာ်ဘၣ် တဲဝဲတၢ်တနၢ်ပၢၢ်ဘၣ် တဲဝဲန့ၣ်, သုးခိၣ်ကၠီၤသဲးပတဲနၤ တဲဒ်န့ၣ် နီၢ်သ့နီၤ. လၢန့ၣ်အမဲာ်ညါနီၤ စးထီၣ်လၢတၢ်တူၢ်လိာ်မုာ်ဆူရၤမတံအပနီၣ်သ့ၣ်ဃးလီၤတီၢ် ဒီးတုၤဆူရၤမတံ တဒါကၠိန့ၣ် အိၣ်ဒၣ်ထဲ အဝဲသ့ၣ်အပှၤဒီနီၤ ခိၣ်ဘရၣ်အသုးကျိၤအဂ့ၢ် သုးခိၣ်ကၠီၤသဲးတဲအါထီၣ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါနီၤ စးထီၣ်လၢတၢ်တူၢ်လိာ်မုာ်အီၤ ဖဲတၢ်တူၢ်လိာ်မုာ်ခီပညီလၢဝ့ၢ်အဝဲဒၣ် မၠၣ်ဝတံၤအဝဲဒၣ်ကၠိစိဘၣ်အံၤမးနီၤ, တၢ်ကျီၢ်တတီၤဒီးသ့ၣ်ဃးလီၤတီၢ်န့ၣ် တုၤဆူရၤမတံ တဒါကၠိနီၤ, တၢ်သ့ၣ်တဖၣ်န့ၣ်အိၣ်ဝဲဒၣ်လၢ ခီပညီအိၣ်ဝဲလၢ ပဝဲသ့ၣ်ပှၤလီၤမးနီၤ, အဝဲသ့ၣ်ပှၤဒီးသုးခိၣ်အဒၣ် ခိၣ်ဘရၣ်သုးကျိၤ သုးခိၣ်ဒီဘီသ့ၣ်အပှၤလီၤမးနီၤ. ဘၣ်ဃးတၢ်ကစီၣ်ဟးထီၣ်လၢဒၣ် သုးခိးကီၢ်ဆၢ BGF မၤစၢၤဝဲဒၣ်ပယီၤသုး ဆှၢခိၣ်သူၣ်ပယီၤ တၢ်သ့ၣ်တဖၣ်န့ၣ် တမ့ၢ်တၢ်ကစီၣ်လၢအမ့ၢ်အတီဘၣ်ဒီးနီၤ, အိၣ်ဒၣ်တၢ်ကဒုးအ့ၣ်လိာ်သးကဒဲကဒဲန့ၣ် သုးခိးကီၢ်ဆၢ BGF အဒုးယၤခိၣ် နီၣ်ဂံၢ် 2 ဒုးယၤခိၣ် သုးခိၣ်ဒိၣ်စီၤတဲာ်ဝင်း စ့ၢ်ကီးစံးဝဲဒ်အံၤန့ၣ်လီၤ. တခါ သုးခိၣ်တဲာ်ဝဲနီၤ, သုးခိၣ်တဲာ်ဝဲအတဲဝဲယဲ တၢ်လၢပှၤတဲဒၣ်လၢ BGF ကမၤစၢၤပယီၤန့ၣ် အတမ့ၢ်ဘၣ်မးနီၤ, အဝဲတဲဒၣ်ဝဲန့ၣ် အဝဲညါကမးနီၤ. တၢ်န့ၣ်အဃိန့ၣ် တၢ်သ့ၣ်တဖၣ်န့ၣ် အဝဲဒၣ်ပှၤကဒုးအ့ၣ်လိာ်သးဝဲဒၣ်ကဒဲကဒဲလီၤ. နဝဲဒၣ်ကမ့ၢ်သ့သ့က့နီၤ ဘၣ်အိၣ်လၢတၢ်ပလီၢ်ပဒီလီၤနီၤ. အဝဲစံးဝဲဒၣ် အတမ့ၢ်ဘၣ်နီၤ အိၣ်ဒၣ်ပှၤဟးကွဲးကြီတၢ်ကစီၣ်လၢကလံၤကျါသီၣ်ဂီၤကျါန့ၣ်လီၤနီၤ. သ့ၣ်ဃးလီၤတီၢ်ဟီၣ်ကဝီၤန့ၣ် ပယီၤသုးကဟဲဒ်လဲၣ်နီၤ, အိၣ်ထဲကီၢ်သူလ့ၤ သုးမုၢ်ဒိၣ် သုးခိၣ်ဒးဘီအပှၤဒီး PDF ကတၢၢ်တၢၢ်န့ၣ်လီၤနီၤ. တၢ်ကစီၣ်သ့ၣ်တဖၣ်အံၤန့ၣ် ကဒုးအ့ၣ်လိာ် ပပှၤကညီကဒဲကဒဲန့ၣ်လီၤ. လၢ BGF ကဘၣ်လဲၤပိၢ်စိၣ်န့ၣ် ပယီၤသုးစ့ၢ်ကီး ယတသ့ၣ်ညါဘၣ်နီၤ, ပှၤတတဲယၤနီတဂၤဘၣ်နီၤ, ပှၤဟးတဲတၢ်မျိုးမျိုးအဃိန့ၣ် ဒွးတဘၣ်လၢၤဘၣ်နီၤ. ပယီၤသုးသ့ၣ်တဖၣ်အံၤန့ၣ် ထီၣ်ဝဲကဖျိဝဲဒ်လဲၣ်နီၤ, တၢ်ညၣ်ကူၣ်ဃၣ်အီၣ်အီၤသံလၢကစၢၢ်ကျါကိးနံၤဒဲးလီၤအဂ့ၢ်န့ၣ် စံးဝဲန့ၣ်လီၤ. တၢ်တခါအံၤမ့ၢ်ဒီး တၢ်ကစီၣ်န့ၣ်ကွၢ်လၢ တၢ်ကစီၣ်ပကလုၢ်သနၢၣ်န့ၣ်ကွဲးဒ်န့ၣ်နီၤ, ယသိးအက့ၤပာ်ဝဲဒၣ်တၢ်ဟံးလၢကွၢ်လၢ ရွှေကြက်မင်း သီခါဖၠၣ်န့ၣ် အကူစါယါဘျါအပှၤသ့ၣ်တဖၣ်န့ၣ် အတမ့ၢ်လၢဝဲဒၣ် တၢ်ဘၣ်ဒိလၢကျိလၢဝါန့ၣ် အါတက့ၢ်တၢ်ဘၣ်တၢ်ညၣ်ကူၣ်ဃၣ်န့ၣ် ကွဲးဒ်န့ၣ် အမ့ၢ်နီၤ, မ့မ့ၢ်လၢပှၤအိၣ်ပှၤပၢၤခိၣ်ဒ်န့ၣ် ဟဲလၢကစၢၢ်ကျါဒ်န့ၣ် ကဘၣ်တိဝဲဒၣ်ဝဲဒၣ်တၢ်ညၣ်ကူၣ်ဃၣ်လီၤတံၢ်ကျါလဲၣ်. ပယီၤသုး အောင်ဇေယျ အသုးကျိၤလၢကထီၣ်ဒိၣ်စိဝဲလၢရၤမတံဝ့ၢ်သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်အသုးတြိာ်ယဲၢ်ယဲၢ် သုးတြိာ်လွံၢ်လွံၢ်နီၤ, ဒီးဒုးယၤရဲၣ်ကျဲၤဝဲၤလီၢ်ခိၣ်သ့ၣ်နီၣ်ဂံၢ် 12 နီၤ, စကခ 12 စုဒုစရဖီနီၤ, အပှၤပာ်ဝဲဒီးနီၤ အနီၣ်ဂံၢ်ကအိၣ်ဝဲဒၣ် 600 ဘျဲၣ်တုၤလၢ 700 ဃၣ်ဃၣ် အဂ့ၢ်န့ၣ် တၢ်ပၢဆှၢသုးပာ်ဖှိၣ်အပှၤဘၣ်မူဘၣ်ဒါစံးဝဲဒၣ်အသိး ထံကီၢ်ဒီတဘ့ၣ်အပတီၢ် ပယီၤသုးဒုးယၤရဲၣ်ကျဲၤလၢကဘၣ် တၢ်ဘၣ်တီခိၣ်ရိၣ်မဲအီၤလၢသုးခိၣ်ဒိၣ် ရိၣ်မဲခိၣ်ကျၢၢ်ခံနီၤ, သုးခိၣ်စိဝင်း အဝဲန့ၣ် နၢ်ဟူဘၣ်ဝဲလၢ ဟူးဂဲၤဝဲလၢခံလါဘျဲၣ်လံဘၣ်ဆၣ် ကီးတရံး ရၤမတံကျဲမုၢ်လီၢ်လံၤတကပၤန့ၣ် ဟဲတုၤဝဲဖဲ ယီၢ်ကုာ်ဒီးနီၤ လၢအ့ရှါကျဲမုၢ်အသီတကပၤန့ၣ် ဟဲတုၤ တကပၤနာ်က့ ဟဲတုၤဝဲဖဲ တီနီၣ်ထံလီၤဆူအဖီခိၣ်တစဲးအဂ့ၢ်န့ၣ် သ့ၣ်ညါဘၣ်လၢတၢ်ပၢဆှၢကရူၢ် သုးပာ်ဖှိၣ်တဖၣ် ပှၤဘၣ်မူဘၣ်ဒါအိၣ်န့ၣ်လီၤ. ဒီးပကညီဒ်သိးသိးမ့ၢ်တဲသးမ့ၢ်နၢ်ပၢၢ်လိာ်သးန့ၣ် သးကမုာ်ယံာ်မးနီၤ. သုးခိၣ်ဒ့ဝဲန့ၣ်တဲဝဲ ညံဝဲယမ့ၢ် အဝဲ ညံဝဲယနၤ အမ့ၢ်ကမၤကဲဝဲယၤ တၢ်ကစီၣ်န့ၣ် ဟးထီၣ်ပနီၣ်ဝဲဒီးယံာ်လီၤ. လၢပူၤတ့ၢ်လံဒၣ် ပဝဲမီၤစိရိၤန့ၣ် ပှၤဆှၢအီၤတုၤလၢမၠၣ်ဝတံၤ ဟဲတုၤဒီဒူၣ်ဒီထၢလံ 405 ဂၤလံ. အဘၣ်ဒီးအတမ့ၢ်ဘၣ် မ့ၢ်ဟဲတုၤဝဲ 405 ဂၤလံ ဒ်တၢ်လီၢ်သ့ၣ်တဖၣ်န့ၣ် ထဲဆိန့ၣ်ကလံ. တၢ်န့ၣ်အိၣ်လၢပှၤကွဲးကြီတၢ်တပှၢ်တၢၢ်လီၤဘၣ်ဒီး တဘျီ တဲဒီးလၢ အခိၣ်တီလဲၣ်, အကွၢ်ခိၣ်တီယတဲတၢ်ကစီၣ်န့ၣ် ခိၣ်တီယတလိၤသးအိၣ်တခီပနီၤ. တၢ်ခါသုးခိၣ်ကၠီၤသဲၣ်တဲဝဲဒၣ် BGF န့ၣ် ဟ့ၣ်ပလီၢ်ဝဲဒၣ်တၢ်ကစီၣ်တဘိနီၤ. တဘျီခံဘိတဘိန့ၣ် ယကတဲအီၤ သုးက့ဃုထီၣ်ယနီၤ ကတဲဆိလၢဝဲဒၣ် ကညီကီၢ်စဲၣ်န့ၣ် တၢ်ကစီၣ်နီၤ. တၢ်သုးက့ဃုခီန့ၣ် တၢ်ခါအံၤ လီၤစ့ၣ်ဝင်စားယနီၤ. တဲဝဲဒၣ် ကြာအင်းဆိပ်ကြီးရှိ စစ်ကောင်စီတပ်က ပြည်သူပိုင်မြေ သိမ်းယူပြီး တပ်စခန်းတိုးချဲ့နေ တၢ်ကစီၣ်န့ၣ် လီၤစ့ၣ်ဝင်စားမးလဲၣ် ပှၤဝဲဒၣ် ပှၤဒုးက့ၤန့ၢ်က့ၤ ပှၤဒုး ဒုးအသိးမီၤစိရိၤ ပှၤသ့န့ၢ်တၢ်လီၢ်တၢ်ကျဲနီၤ သ့န့ၢ်ဃုာ်ဒီးတဲ အဝဲ ကဘီယူၤ လေကြောင်းရန်ကာကွယ်ရေးဌာနချုပ် ဒီး တပ်မ တပ်ရင်း ဗျူဟာ န့ၣ် ပှၤသ့န့ၢ်လီၤ. ပဝဲဒၣ်ဒီးပသ့အီၤတန့ၢ်လၢၤဘၣ်ဒီး မီၤစိရိၤဒီးဟံးဒီးပှၤကပံၢ်အခိၣ်ဒီးနီၤ. တၢ်ကစီၣ်န့ၣ် အဝဲမၤသးလၢ opposite မးနီၤ. လီၤစိတ်ဝင်စား ပကဘၣ်တဲတၢ်ကစီၣ်န့ၣ်နီၤ. ပဝဲဒၣ် KNU နီၤ အခီပညီန့ၣ် တဲပၠးမူလံမးနီၤ ဖဲနီၢ်တကီကီၢ်ဆၣ်ကိပူၤနီၤ ဒုၣ်ဒါသုးမီၤစိရိၤသုးသ့ၣ်တဖၣ်နီၤ ဟံးန့ၢ်ဝဲဒၣ်ကမျၢၢ်ထံဖိကီၢ်ဖိကပံၢ်ဟီၣ်ခိၣ်လီၤ မၤလဲၢ်ထီၣ်မၤဒိၣ်ထီၣ်ဝဲဒၣ်အသုးကလၢၤမးနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်နီၤ သုးက့ဃုနီၤ ပၢပြးလီၢ်ကဝီၤမ့ၢ်လၢနီၢ်တကီကီၢ်ဆၣ်နီၤ နီၢ်တကီဝ့ၢ်နီၤ ဒုၣ်ဒါသုးမီၤစိရိၤဖဲန့ၣ်သ့ၣ်တဖၣ်န့ၣ် ဟံးန့ၢ်ဝဲဒၣ်ပဝဲဒၣ်ကမျၢၢ်ထံဖိကီၢ်ဖိကပံၢ်ဟီၣ်ခိၣ်လၢအဝဲဒၣ် အကရၢလၢသူၣ်အီၤဖျးဝဲဒၣ်သ့ၣ်တဖၣ်နီၤ သ့န့ၢ်ဝဲဒၣ်ဝံၤလီၤန့ၣ် မၤလဲၢ်ထီၣ်ဝဲဒၣ်အသုးကလၢၤနီၤ. ဒီးဘျီ မၤလဲၢ်ထီၣ်သုးကလၢၤတကးဒံးဘၣ်ဝဲဒၣ် မၤဝဲဒၣ်အကရၢန့ၣ် မၤလၢ အိၣ်တဒၢမးနီၤ မၤလၢဘံလၢ်မံၤန့ၣ်မးနီၤ အိၣ်ဝဲဒၣ်န့ၣ် လီၢ်ကဝီၤဖိ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲနီၢ်တကီဝ့ၢ် ဒုၣ်ဒါသုးမီၤစိရိၤမ့ၢ်လၢအခီၣ်သုးရ့ၣ် ခလရ 284 ဒီး ခလရ 32 နီၤ ဒီး အဗျူဟာကုန်းစခန်းနီၤ အဒုးယၤရဲၣ်ကျဲၤအသုးကလၢၤနီၤ ဒီးဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ်နီၤ ခဲအံၤန့ၣ် မၤလဲၢ်ထီၣ်ဝဲဒၣ် ဒီးမၤဝဲဒၣ် ကရၢဝဲဒၣ်လၢ ဘံလၢ်မံၤမးနီၤ လၢအိၣ်တဒၢနီၤ အဂိၤတၢၢ်သ့ၣ်တဖၣ် အဂိၤသ့ၣ်တဖၣ်န့ၣ် မၤဝဲဒၣ်လၢအမါခးမးနီၤ. ကန့ၣ်သိးဟံးန့ၢ်ဝဲဒၣ်ပဝဲဒၣ်ကမျၢၢ်ထံဖိကီၢ်ဖိကပံၢ်ဟီၣ်ခိၣ်နီၤ အသုးကလၢၤန့ၣ် ကရၢန့ၣ် တၢ်ကလဲၢ်ဝဲဒၣ် အိၣ်တုၤလၢသၢတၢၢ်ညါနီၤ. တၢ်သၢတၢၢ်န့ၣ် ဖးလဲၢ်ညါနီၤ ဖးလဲၢ်ညါတၢ်သၢတၢၢ်န့ၣ်မ့ၢ်တဲနီၤ. ကန့ၣ်အသိးန့ၣ် အဝဲဟံးန့ၢ်ကမျၢၢ်ထံဖိကီၢ်ဖိအဝဲဒၣ်ကပံၢ်ဟီၣ်ခိၣ်နီၤ ပှၤကျိၤပှၤသဝီခီပညီနီၤ သ့ဝဲဒၣ်ဘျီန့ၣ် မၤလဲၢ်ထီၣ်အသုးကလၢၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် မၤလဲၢ်ထီၣ်ဝဲဒၣ်အသုးကလၢၤ မၤဒိၣ်ထီၣ်ဝဲအသုးကလၢၤနီၤ. ဒီးဖဲနီၢ်တကီကီၢ်ဆၣ် စဲးကံ ဖဲစဲးကံသဝီန့ၣ်နီၤ ပၣ်ဃုာ်ဒီးပှၤဟံၣ်သၢဖျၢၣ်န့ၣ်နီၤ ခီပညီပှၤဟံၣ်သၢဖျၢၣ်န့ၣ် ကအိၣ်ဝဲလၢ မီၤစိရိၤမၤလဲၢ်ထီၣ်ဝဲအသုးကလၢၤအ area ပူၤမးနီၤ. ပှၤဟံၣ်သၢဖျၢၣ်န့ၣ် ကဘၣ်စံၣ်ထီၣ်ကွံာ်မးနီၤ. ဒီးတကးဒံးဘၣ် ဟံးထီၣ်တၢ်လီၢ်တၢ်ကျဲန့ၣ် ပၣ်ဃုာ်ဒီး တၢ်ဘူၣ်တၢ်ဘါလီၤကဒါ ကမ့ၢ်ဖၠၣ်ကရၢၢ်မတၤကရၢၢ်နီၤ. ဒီးပှၤကျိၤသဝီလၢပှၤသူၣ်လီၤဝဲဒၣ် တနီကျဲကျိၤ အဝဲဒၣ်သဲးကျိၤသ့ၣ်တဖၣ်မးနီၤ. အါဂီၢ်န့ၣ် သ့န့ၢ်ပှၤတၢ်န့ၣ် တၢ်သၢတၢၢ်န့ၣ် တၢ်ဖးယံာ်ညါနီၤ, တၢ်သၢတၢၢ်န့ၣ် ဟံးပှၤတၢ်န့ၣ်တစှၤဘၣ်နီၤ. ကန့ၣ်အဃိန့ၣ် ပဝဲဒၣ် ပှၤတၢ်လီၢ်တၢ်ကျဲသ့ၣ်ဒီး ပှၤဒုးမီၤစိရိၤနီၤ အခူအဝ့ၢ်ကဖျိးဒီးလၢယိၤရိကလံၤစိးဘၣ်နီၤ. တကးဒံးဘၣ် မါဒလ့န့ၣ်ခဲအံၤန့ၣ်ဒီး တၢ်ဒုးဟူထီၣ်လဲၣ်မးနီၤ, မါဒလ့ကီၢ်ဒိၣ်ပူၤနီၤ. ထီၣ်သ့န့ၢ်ဝဲတၢ်လီၢ်န့ၣ် ဃိးတီၤဒီး တၢ်ကစီၣ်ပာ်ဖျါပတဲပၠးန့ၣ် န့ၢ်ဃုာ်ဝဲဒၣ်ဒီး လေကြောင်းရန်ကာကွယ်ရေး အဝဲဒၣ်အသုးကလၢၤဖးဒိၣ်နီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် ပှၤကသ့န့ၢ်က့ၤပှၤတၢ်လီၢ်တၢ်ကျဲနီၤ. ဝဲဒၣ်ဃီန့ၣ် ပှၤဟံးဒီးပှၤတၢ်လီၢ်တၢ်ကျဲဒီး အဘၣ်ဒံးတဘၣ်ဘၣ်န့ၣ် ပှၤတဲနီၤ. ကန့ၣ်အသိးန့ၣ် ခီဖျိဟံးပှၤတၢ်လီၢ်ကျဲဖးန့ၣ်နီၤ မ့ၢ်အ့ကၣ်အမံၤယံပာ်သးန့ၣ် ခီမ့ၢ်ကွၢ်လၢအ့ခၢၣ်န့ၣ်ဒီး ဖးအါမးနီၤ, တၢ်သၢတၢၢ်ဘျီန့ၣ် မ့ၢ်ဟံးန့ၢ်တၢ်သၢတၢၢ်န့ၣ် အ့ခၢၣ်န့ၣ်ဒီးတဘၣ်လၢၤဘၣ်နီၤ area န့ၣ် ဒီးအဝဲဒၣ် အသုးကလၢၤမၤလဲၢ်ထီၣ်ဝဲန့ၣ် တၢ်မၤဝဲလၢဘံလၢ်မံၤတၢၢ် ဘံလၢ်မံၤ အဝဲဒၣ်မၤလၢကွန်ကရ့ၣ်မးနီၤ. ကန့ၣ်ဒီးငါဝဲဒၣ် ပှၤဒူဖိသဝီဖိန့ၣ် တၢ်ငါဝဲက့ၤနီၤ, ဟ့ၣ်လီၤဝဲဒၣ်တနံၤန့ၣ် 130,000 မၢ တဲဒၣ် 130,000 မၢလီၤတဲာ်ဝဲဒၣ် တပီၣ်ဘျဲၣ်တစဲးဘၣ်နီၤ, ကမ့ၢ်နီၤ, တကလီၢ်ဝဲဒၣ် ဃိးပီၣ်ဘျဲၣ် တကလး 60 ဘျဲၣ် 130,000 မၢန့ၣ် ဘၣ်တပီၢ်လီၤနီၤ, ကျီလၢစ့အိၣ်တပီၢ်နီၤ. ဘၣ်ဆၣ်နာ်က့ ဖဲလီၢ်ကဝီၤဖဲန့ၣ် ပှၤလဲၤမၤတၢ်သ့ၣ်တဖၣ်အီၤဒီး ပှၤလၢ KNU တပၤန့ၣ် တအဲၣ်ဘၣ် လီၢ်ကဝီၤဖိန့ၣ်မၤတဘူၣ်ဘၣ်. တဘျီန့ၣ် အဝဲကိးန့ၢ်ပှၤလၢဟဲလၢယံၤသ့ၣ်တဖၣ် မၢဝဲဒၣ် တၢ်တ့န့ၢ်အဝဲဒၣ် အစခါန့ၣ်မးနီၤ. ဒီးခဲခါအံၤန့ၣ် ဖဲ ကၠဲစ့ၣ်ကံတပၤန့ၣ်နီၤ မ့မ့ၢ်လၢအသုးကလၢၤမဲာ်ညါသ့ၣ်တဖၣ်န့ၣ် ကမျၢၢ်ထံဖိလဲၤက့ၤန့ၣ် တပျဲလဲၤဝဲနီတစဲးဘၣ်နီၤ. ဒီးကျဲလၢ ပှၤလဲၤပာ်က့ၤကျဲသ့ၣ်တဖၣ်န့ၣ် အဝဲဒၣ်ကူၣ်လီၤဘၢဝဲဒီးသ့ၣ်ဒီး ကူၣ်လီၤဘၢဒီးသ့ၣ်မး ဒ်သိးပှၤလဲၤသုတသ့ဘၣ်နီၤ. ဒီး ကၠဲစ့ၣ်ကံသဝီဒီး မံလီၤဆီနီၤ, ဒီးကခၣ်ဆီ သဝီတကပၤန့ၣ် အဝဲဒၣ်ကူၣ်လီၤဝဲဒၣ်သ့ၣ်လၢကျဲမုၢ်ပူၤမးနီၤ, ကးတံၢ်သ့ၣ်ခဲလၢာ်နီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲ အခီပညီအိၣ်ဝဲဒၣ်ဖဲ တဲ နိၣ်တကီတၢ်လီၢ်ဖဲ အသုးရ့ၣ်တခံ ခီၣ်သုးရ့ၣ် 284 ဒီး ခီၣ်သုးရ့ၣ် 283 နီၤ, ဒီးခီၣ်သုးရ့ၣ် 32 နီၤ, ဒီးဘျီၣ်ခိၣ်သုးရ့ၣ်သ့ၣ်တဖၣ်န့ၣ် အဝဲဒၣ် အလဲၤက့ၤန့ၣ်ကဲန့ၣ် အကျဲတအိၣ်ဘၣ်နီၤ, လၢထံတကပၤနာ်က့န့ၣ် ပှၤကးတံၢ်ဃာ်တၢ်ယဲန့ၣ် လၢတခိတကပၤန့ၣ်လဲၤတကဲဘၣ်, တၢ်န့ၣ် အဝဲသ့ၣ်ဆှၢတၢ်အီၣ်တၢ်အီန့ၣ် ဆှၢလၢကဘီယူၤလဲၤလဲၤယလီၤတၢ်, မၤသးသိးလၢဖၣ်ပူၣ်လီၤနီၤ, တၢ်အီၣ်တၢ်အီန့ၣ်သ့ၣ်ဘၣ် ကဘၣ်ဟဲလၢ အဝဲဒၣ်ဟဲလၢကဘီယူၤမးနီၤ, နာ်က့ဖၣ်ပူၣ်န့ၣ် တဒ်သိး ဖၣ်ပူၣ်န့ၣ် တၢ်အီၣ်တၢ်အီလၢပှၤဆှၢပာ်န့ၣ် ပတဲအီၣ်ဝဲဒီနံၣ် တနံၣ်ခံနံၣ်အီၣ်တလၢာ်ဘၣ်ယဲန့ၣ်မးနီၤ, တၢ်မၤလၢတၢ်ဂုၤတၢ်ဂၤဒီး ကဘၣ်ဟဲဝဲဒၣ် ဟဲလၢကဘီယူၤန့ၣ် ဒ်သိးလၢတၢ်အီၣ်တၢ်အီလၢအယ့ၢ်ယ့ၢ်ကသံၣ်ကသီ အကန့ၣ် ကအိၣ်တကလုာ်ဒံးမး ကဘၣ်ဟဲလၢကဘီယူၤန့ၣ် အဝဲန့ၣ် တၢ်ကစီၣ်ပာ်ဖျါဝဲန့ၣ်လီၤနီၤ, တၢ်ကစီၣ်န့ၣ် ဒ်သိးတဲဝဲန့ၣ် ကွၢ်လၢ comment န့ၣ် ပှၤကွဲးန့ၣ်န့ၣ် ကွဲးဝဲန့ၣ် ဒ်သိးတဲဝဲန့ၣ်လီၤ, ပှၤထီၣ်သ့ဂ့ၤ ပှၤတၢ်လီၢ်တၢ်ကျဲသ့န့ၣ် ထံကီၢ်ဝဲဒၣ်ဃီဒီး ပဘၣ်ဟ့ၣ်လီၤဒၣ်မီၤစိရိၤဒီး အဘၣ်ဒံးတဘၣ်ဘၣ်နီၤ, တၢ်ဝဲန့ၣ် နာ်က့ comment န့ၣ် ယကွၢ် comment အဖျၢၣ် 10 န့ၣ် ပှၤလၢအထီၣ်ခးဝဲလၢ KNU အိၣ်ဒံးမးနီၤ, တဲယလဲၣ်န့ၣ် တဲဝဲဒၣ်တၢ်လၢ KNU န့ၣ် အတမၤတၢ်လၢ တဒူၣ်တထၢကီးဘၣ်နီၤ, အမၤတၢ်ထံကီၢ် ခီပညီတမၤတၢ်လၢကညီကီၢ်စဲၣ်တဘ့ၣ်အဂီၢ်ဘၣ်, အမၤတၢ်လၢဝဲဒၣ်ကီၢ်ပယီၤဒီဘ့ၣ်အတၢ်နၤညါမး, တဲဝဲဒၣ်နသုမၤမ့ၢ်သ့အီၤန့ၣ် သုဘၣ်တဲနၤကၠိဒီး ကွဲးဝဲကဲန့ၣ်အိၣ်တဂၤ, အန့ၣ်ခါဒီး အဘၣ်ကမၣ်ဖဲလဲၣ်ပှၤတသ့ၣ်ညါလၢၤဘၣ်နီၤ, ယတၢ်ကစီၣ်န့ၣ် အမ့ၢ်လီၤစ့ၢ်မုၢ်သး ယဖးဃုာ်ဒီး comment ခဲလၢာ်မးနီၤ, ပှၤအါဂၤတၢ်ထံၣ်န့ၣ်ကထံၣ်ဝဲဒ်လဲၣ်န့ၣ်, တၢ်ထံၣ်ဝဲယတဲပျးဘၣ်မးနီၤ ဒီးယကစးတဲဘၣ်ဒီးလၢ တၢ်ကစီၣ်န့ၣ် တဲတၢ်ကစီၣ်န့ၣ် ပထီလံနီၤ, ယကတဲဘၣ်ဃးဒီးတၢ်လၢဝဲဒၣ် ကီၢ်ပယီၤဒီဘ့ၣ်ပှၤဃ့ၢ်မှံဟးဖျိးဝဲဒၣ် အနီၣ်ဂံၢ်နီၣ်ဒွးအိၣ်ဝဲဒၣ်သၢကွဲးဘျဲၣ်နီၤ, တၢ်ကစီၣ်ပာ်ဖျါမ့ၢ်လၢ UN OCHA နီၤ, ထုးထီၣ်ပာ်ဖျါဝဲ, တၢ်ဟးယမ့ၢ်ဖးလၢအကတၢၢ်ကျါဒ်ထီရး ထီရးကဲန့ၣ် ကတဲပျးလၢအဓိကအ point တကဲးန့ၣ်မ့ၢ်နီၤ, ဘၣ်တၢ်ကစီၣ်တခါန့ၣ် လီၤစ့ၢ်မုၢ်သးကဲနီၤ, ပဝဲဒၣ် ကီၢ်သူလ့ၤပပြးလီၤမးနီၤ, ကီၢ်ပယီၤဒီဘ့ၣ်အပူၤနီၤ, ကီၢ်ပယီၤဒီဘ့ၣ်အပူၤန့ၣ် ပှၤဃ့ၢ်မှံဟးဖျိးဖဲ အနီၣ်ဂံၢ်န့ၣ် အိၣ်ထီၣ်တုၤလၢသၢကွဲးဘျဲၣ်နီၤ, အဝဲဒၣ် UN OCHA ထုးထီၣ်ပာ်ဖျါဝဲနီၤ, ဒီးမ့ၢ်ဝဲဒၣ်ဖဲပကီၢ်သူလ့ၤပပြးလီၤပှၤကညီကီၢ်စဲၣ်ပူၤန့ၣ် ကအိၣ်ဝဲဒၣ်ပှၤ တကလီၢ်နီၤ အကလီၢ် 10, sorry, တကလီၢ် အကလီၢ် 10 တကကွဲၢ်မးနီၤ, အဂၤခံကွဲၢ်န့ၣ် ကမ့ၢ်လၢ အဝဲဒၣ်ကလုာ်ဒူၣ် ကီၢ်စဲၣ်လၢအဂၤမးနီၤ, အဝဲဒၣ် UN OCHA န့ၣ် ဘၣ်လၢပှၤကွၢ်ထွဲဝဲဒၣ် အဝဲဒၣ်ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ်မးနီၤ အတၢ်ကရၢဖးဒိၣ်လၢ လၢဟီၣ်ခိၣ်ဒီဘ့ၣ်အတၢ်ကရၢဖးဒိၣ်န့ၣ် အဝဲပာ်ဖျါဝဲမးနီၤ, ကန့ၣ်အသိးန့ၣ် ဝဲဒၣ် ပှၤကညီကီၢ်စဲၣ်ပူၤန့ၣ် အိၣ်ဝဲဒၣ်ပှၤကလီၢ် 10 ညါက့ၤ, ကန့ၣ်အဝဲသ့ၣ် ပဝဲဒၣ်ပှၤသ့ၣ်တဖၣ်န့ၣ် ခဲန့ၣ် အိၣ်လၢ တၢ်ဃ့ၢ်မှံဟးဖျိးအပူၤဒ်မး တက့ၤလၢဟံၣ်တက့ၤလၢခီမး, နက့ၤလၢဟံၣ်က့ၤလၢခီသ့ၣ် နမ့ၢ်သ့ နကဘၣ်စံၣ်အါထီၣ်ဒံးနီၤ, နတၢ်ဒုးမးမးတဘၣ်ဘၣ်, နဒုးဝဲဒီး နအိၣ်တသ့ဆိတသ့ဝဲ နကဘၣ်ဃ့ၢ်လီၤ. ဒ်သိးပတဲလၢ ပကွၢ်န့ၣ်အဒိဖဲဘူး ဖဲပဂီၤထံးဖဲဖၣ်ပူၣ်မးနီၤ, နအိၣ်တသ့ဘၣ် နဘၣ်စံၣ်ခဲလၢာ်လီၤနီၤ. ဒ်သိးပတဲန့ၣ် အတဲဖၣ်ပူၣ်ဝဲန့ၣ် ပှၤ comment ယၤအိၣ်တဂၤနီၤ တဲဝဲဒၣ်ဖၣ်ပူၣ်တၢ်အိၣ်သးန့ၣ် မၤသးဒ်လဲၣ်နီၤ, တၢ်အိၣ်သးန့ၣ် ပတသ့ၣ်ညါက့ဘၣ်မးနီၤ, ဘၣ်ဆၣ်သနာ်က့န့ၣ် ပှၤလဲၤပှၤက့ၤအိၣ်မးနီၤ, တၢ်မၤပှၤလဲၤက့ၤန့ၣ် လၢဖၣ်ပူၣ်ပူၤညါလၢပှၤဃိၣ်အဃၢၤမးနီၤ, တဲပျးပှၤအသိးန့ၣ် မီၤစိရိၤသ့ၣ်တဖၣ်န့ၣ် ဒ်သိးသ့ၣ်ညါနီၤ, အကအိၣ်ဝဲဒၣ်ဖဲဒဲအသုးကလၢၤ အသုးကလၢၤဖဲ ဗျူဟာကုန်း မးနီၤ, ဗျူဟာကုန်း န့ၣ် 30 နီၤ, သၢလွံၢ်ဝးဒီးသၢလွံၢ်တီမး, ဒီးအဗျူဟာတၢ်လီၢ် ကနီၣ်နီၣ်တၢ်လီၢ်တတီၤဃီလဲၣ် အအိၣ်ဝဲဖဲန့ၣ် ဒီးအအိၣ်န့ၣ် တဲဝဲဒၣ်သုးမုၢ်သံၣ်ဘိန့ၣ် အိၣ်တအိၣ်တတီၤထဲန့ၣ်ယမးနီၤ, တၢ်မၤလၢအဟံးဝဲတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ခဲန့ၣ် အါလၢဝဲဒၣ်သုးအဖိမါသ့ၣ်တဖၣ်နီၤ, သုးအဖိမါန့ၣ် တဲဝဲဒၣ် အဖိဝဲလၢတသံလၢတၢ်မဲာ်ညါန့ၣ်မး အဝဲသ့ၣ်န့ၣ် အိၣ်ဝဲတၢ်လီၢ်ခံန့ၣ် ပှၤသုးထီၣ်တၢ်မၤလိန့ၣ် ခဲန့ၣ် ပှၤဒုးဖီၣ်ကျိဒီး အဝဲကဘၣ်ဟံးဝဲတၢ်ဘံၣ်တၢ်ဘၢမးနီၤ, အတၢ်ကစီၣ်ပာ်ဖျါအိၣ်ယဲဒီး ပှၤတဲဝဲ နပှၤအိၣ်ကးဘူးဘူးမးနီၤ, ပှၤအိၣ်ကးဘူးဘူး, ပှၤမ့ၢ်ထံၣ်ဧါ ခိၣ်သၣ်ကမ့ၢ်ဖျါထီၣ်န့ၣ် sniper အီၣ်န့ၣ် အလွဲယဲလဲၣ်, အမ့ၢ်သံန့ၣ်မးဒီး တခူၣ်လီၤလိာ်သးမး တခူၣ်လီၤလိာ်သးဘၣ် နအုၣ်နပိာ်ဖဲန့ၣ်လီၤနီၤ, ဟဲထီၣ်တဘူၣ်လီၤမးနီၤ, တၢ်မ့ၢ်ဖျိးထီၣ်တဂၤန့ၣ် ဒီးအိၣ်ဝဲဖးသ့ၣ်ညါအံၤမး အတၢ်ပူၤန့ၣ် ကဘၣ်ခူၣ်ဘၣ်ဝဲ လၢတၢ်ကစီၣ်လၢပူၤတ့ၢ်လံမး တဲအဝဲသ့ၣ်န့ၣ် ခူၣ်တၢ်ပူၤလဲၤလူၤန့ၣ် ကမ့ၢ်ခူၣ်ဝဲဒီး အိၣ်တၢ်ကိးပူၤပှၢ်တဲဝဲနီၤ, အိၣ်တၢ်ပူၤပှၢ်တဲဝဲဒီး နမၤတသ့ဘၣ်နီၤ, တၢ်တခါဘၣ်ဃးလၢပတဲမ့ၢ်လၢ ပှၤဃ့ၢ်မှံဟး ပှၤဃ့ၢ်တၢ်ဒုးမးနီၤ လၢဝဲဒၣ်ကီၢ်ပယီၤဒီဘ့ၣ်န့ၣ် အိၣ်ဝဲဒၣ်ပှၤသၢကကွဲၢ်နီၤ ဝဲဒၣ် ကညီကီၢ်စဲၣ်အပူၤန့ၣ် ပာ်ဝဲဒၣ်အိၣ်တကကွဲၢ်မးနီၤ, ကန့ၣ်အသိးန့ၣ် မီၤစိရိၤသ့ၣ်တဖၣ်အံၤန့ၣ် အဝဲ တၢ် သဝီဖိန့ၣ် အပာ်လၢအဒုၣ်ဒါခဲလၢာ်လီၤမးနီၤ, ဘၣ်န့ၣ်လဲၣ်ဒီး PDF ခီန့ၣ် ကဟဲလၢသဝီဖိညါအဃိန့ၣ် အပာ်အဒုၣ်ဒါလီၤနီၤ, လၢ တၢ်လီၢ်လၢအဂၤန့ၣ် မ့ၢ်တဲန့ၣ် အနးဒိၣ်န့ၢ်ဝဲဒၣ်ကညီကီၢ်စဲၣ်န့ၣ် မ့ၢ်နာ်တၢ်ကစီၣ်နီၤ, ပှၤဝဲပအိၣ်မူဝဲသ့မး ပှၤမၤယဲန့ၣ် မၤဃူဃူမၤဖိးဖိးလီၤမးနီၤ, တနံၤတနံၤန့ၣ် သဝီဖိန့ၣ်သံ ဒ်လၢယိၤကလံၤစိးဘၣ်န့ၣ် သ တၢ်ကစီၣ်ပာ်ဖျါတနံၤန့ၣ် သံအဂၤ 100 10 ဘျဲၣ်နီၤ လၢမူကိးန့ၣ်ကသံက့လီၤ. မ့ၢ်လၢမီၤစိရိၤဒီးခးလီၤဝဲကျိဖးဒိၣ်လၢဒူသဝီပူၤဒီး လၢခူလူဝ့ၢ်ပူၤပၠး သဝီပူၤတကးဒီး မူကိးဒီးဝ့ၢ်နီၤ အဝဲခးလီၤဖဲန့ၣ် ကဘီယူၤဟဲတၢၤလီၤဖဲန့ၣ် လၢကၠီၣ်မဲန့ၣ် ကၠီၣ်မဲန့ၣ် ဘၣ်တၢ်လၢခးဒီး hotel သ့ၣ်ဒီး ဖၠါသ့ၣ်န့ၣ် လီၤကလဲလီၤပှီၤကၠီၣ်တဲလီၤဒီးဘိ မ့ၣ်ပိၢ်ပီၤ 500 မ့ၣ်ပိၢ်နီၤ တၢ်အိၣ်သးန့ၣ် အိၣ်ဝဲဒ်န့ၣ်လီၤနီၤ. ဒီးယကစးတဲဒီး ကစံကံနီၤ တဝံၤလံနီၤ တၢ်ကစီၣ်ခိၣ်တီလံ ယကတဲဘၣ်ဃးဒီးလၢ တၢ်ကစီၣ်ဖဲတဘိန့ၣ်နီၤ လၢ ကဆ့ၣ်ကီၢ်စဲၣ်အီၤနီၤ ဖဲအ့ဒိးကီၢ်ဆၣ်ပူၤန့ၣ် ဖဲနၢ်သးသဝီဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်လဲၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအဃ့ၢ်ထီၣ်ကွံာ်န့ၣ် ပှၤဖီၣ်ချုးဝဲတဂၤ တၢ်ကစီၣ်ပာ်ဖျါနီၤ. မ့ၢ်လၢတၢ်မၤ 77 စုဒုၣ်စုတီၤဖးလၢခီၣ်သုးရ့ၣ်နီၤ ခလရ 6 နီၤ ခလရ 6 အဝဲဒၣ်ဒုၣ်ဒါသုးမီၤစိရိၤအသုးကရၢသ့ၣ်အိၣ်ဆီလီၤသးဖဲနၢ်သးသဝီအသုးကလၢၤန့ၣ်နီၤ လၢအပူၤကွံာ်လါ July လါယူၤ 28 သီ KIA သုးမုၢ်ဒိၣ်ဒီးဒၣ်ကသး ကီၢ်ရ့ၣ် တၢ်ဒီသဒၢသုးရ့ၣ် 2 နီၤ ဒီးအ့ဒိး ပကဖ သုးပာ်ဖှိၣ်လဲၤထီၣ်သ့ဝဲဒၣ်န့ၣ်လီၤနီၤ. ဒီးသုးဝဲသုးမီၤစိရိၤန့ၣ် ထီၣ်သ့ဝဲဆၢကတီၢ်န့ၣ် ဒီး ကံၣ်မုၢ်ဟးဖျိးကွံာ်မးနီၤ. ကံၣ်မုၢ်ပြံဝဲဆၢကတီၢ်န့ၣ်ဒီး ဖီၣ်န့ၢ်အီၤဝဲချုးတဂၤနီၤ. အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ပှၤလၢဖီၣ်န့ၢ်တဂၤန့ၣ် မ့ၢ်ဝဲဒၣ်အပတီၢ်အိၣ်နီၤ တဲဝဲဒၣ်တၢ်သး အဝဲဒၣ်မ့ၢ်လၢပတီၢ်ဒီးကမ့ၢ်သရၣ်နီၤ သရၣ်ခံဘ့ၣ်သရၣ်သရဘ့ၣ်နီၤ တမ့ၢ်သုးခိၣ်ဒုးမ့ၢ်ဘၣ်နီၤ. ဒီးကန့ၣ်ဖဲလါယူၤ 28 သီ တၢ်ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တီၤန့ၣ် အသုးခိၣ်န့ၣ်သံဝဲမးနီၤ အသံဝဲန့ၣ် အမံၤလၢပၠိမီၤမီၤန့ၣ် တၢ်ကစီၣ်န့ၣ် ပူၤန့ၣ်တဲဘၣ်ဒ်နီၤ. ဒီးပှၤသုးဖိခဲလၢာ်သံဝဲ 14 ဂၤနီၤ ဒီးပှၤထံၣ်ဝဲအစိးမးနီၤ. ဒီးပှၤသ့န့ၢ်ဝဲဒၣ်စုကဝဲၤဒီးကျိချံပှၤသၣ်အါဂီၢ်နီၤ မ့ၢ်ဝဲလၢ NUG ပဒိၣ်နီၤ တၢ်ဒီသဒၢမူဒါခိၣ် အဝဲဒၣ်သုးလီၢ်ကဝီၤတၢ ထုးထီၣ်ရၤလီၤဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲနၢ်သးသဝီဒုၣ်ဒါသုးမီၤစိရိၤအသုးကလၢၤန့ၣ် စးထီၣ်လၢလါယူၤ 22 သီန့ၣ် တၢ်လဲၤမၤတၢ်ထီၣ်တုၤန့ၣ် ဖဲ 28 သီန့ၣ် ပှၤသ့န့ၢ်ဝဲဒၣ် ရှဲလဲၣ်မၤပျီဝဲန့ၣ်ခဲလၢာ်န့ၣ်လီၤနီၤ. တၢ်ဒုးကဲထီၣ်ဝဲဆူၣ်အဃိန့ၣ် ဖဲလါယူၤ 22 သီ ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကလံၤတၢ်ဒုးဟဲခးလီၤတၢ်နီၤ. ဟဲခးလီၤတၢ်ဖဲန့ၣ်တဲ ဘၣ်ဝဲဒၣ်သီခါဖၠၣ်ထံဧါ. ဘၣ်သီခါဖၠၣ်အဃိန့ၣ် ဘၣ်သံဝဲဒၣ်ပှၤဖိသၣ်ဖိ 5 နံၣ်တဂၤနီၤ. ဒီးပှၤသးပှၢ်လၢအနံၣ် 100 တဂၤ အဝဲဒၣ် ဖံနီၤ ဖံသးပှၢ်တဂၤနံၣ် 100 ပှၤ 100 ပၣ်ဃုာ်ဝဲဒၣ် ဒီးဝဲဒၣ် ပှၤအဂၤဘၣ်နီၤ သံဝဲဒၣ် 17 ဂၤအဝဲန့ၣ် ပာ်ဖျါဝဲဒၣ်လီၤနီၤ. ဖဲလါယူၤ 28 သီ တၢ်ဒုးအဝဲန့ၣ်နီၤ ဒုၣ်ဒါသုးမီၤစိရိၤန့ၣ် အကဘီယူၤန့ၣ် ဟဲခးလီၤတၢ်ဒံးမးနီၤ ဟဲခးလီၤတၢ် အဝဲဒၣ် ဟဲခးလီၤဝဲဒၣ်အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဝဲဒၣ်ဒ်သိးပတဲန့ၣ် အဝဲဒၣ် မီၤစိရိၤသ့ၣ်တဖၣ် တၢ်ပံၢ်မးန့ၣ်မး တၢ်ခးပနီၣ်န့ၣ် ပာ်ဝဲဒၣ်လၢဝ့ၢ်ပူၤလၢသဝီပူၤလၢသီခါဖၠၣ်, တၢ်လၢသီခါဖၠၣ်ဒ်သိးပတဲန့ၣ် တၢ်သီခါဖၠၣ်န့ၣ် ဘၣ်န့ၣ် ပှၤခးတၢ်ဆိကမိၣ်မးန့ၣ် တၢ်ဒုးမ့ၢ်ကဲထီၣ်ပှၤလဲၤစံၣ်အိၣ်ဖှိၣ်ဖဲသီခါဖၠၣ်န့ၣ်နီၤ နဟူဝဲညါန့ၣ်ကတီၤနီၤ, လၢညါညါနာ်က့ကန့ၣ် ပဝဲဒၣ်လၢညါန့ၣ် ပှၤမ့ၢ်စံၣ်န့ၣ် တၢ်ခံသီလဲၤစံၣ်ဆိလၢဂၤဒီး လဲၤစံၣ်ဆိလၢဖၠၣ်န့ၣ် လၢဖှိၣ်ဖဲန့ၣ်, မ့ၢ်သီခါမ့ၢ်အကၤကွဲးဝဲန့ၣ်ကလဲၣ်, မ့မ့ၢ်လၢမ့ၢ်ဟဲလၢနီၢ်ကစၢ်န့ၣ် မ့ၢ်သုးလၢညါန့ၣ် သီခါတဲန့ၣ်တပှၤတဲနီၤ, မ့ၢ်တၢ်ထီဒါဒီးအိၣ်နီတမံၤဘၣ်န့ၣ် သီခါတဲအီၤန့ၣ် မ့မ့ၢ်ခဲလၢာ်ဒံးဘၣ်ဒီးတညီဘၣ်နီၤ, တၢ်ထီဒါအိၣ်တအိၣ်ဂ့ၤ မ့ၢ်ဟဲအီၤဘျီဒီးဖီၣ်ဒီးသီခါမၤဒီးသီခါခးသံဘၣ်ဒီးသီခါဒံး သီခါအိးထီၣ်ခါတဘူၣ်နီတကဲလၢၤဘၣ်ခဲဘျီနီၤ, တၢ်မီၤစိရိၤန့ၣ် မ့ၢ်ကဲပှၤ တမ့ၢ်ကဲပှၤကညီလၢၤဘၣ်, ပှၤကညီန့ၣ် တမ့ၢ်လၢပှၤကညီဖိမး, တၢ်လၢပှၤကညီန့ၣ် မနုၤမးနီၤ, ယကိးဝဲလၢမနုၤန့ၣ်, တမ့ၢ်လၢ တမ့ၢ်အခံခီခီခံခီလၢၤ ပှၤသ့ၣ်န့ၣ် ကဘၣ်မ့ၢ်လၢအခီၣ်လွံၢ်ခီ မဲၢ်ဝံဝးသးန့ၣ် ဘၣ်တဲယၤန့ၣ်မးနီၤ, ဒီးတၢ်ကစီၣ်လၢပယီၤသးကစီၣ်ပှၤကလုာ်သန့န့ၣ် မီၤစိရိၤအသုးန့ၣ် အတကိးဝဲလၢ န့ၣ်ဘၣ် ဝဲဒၣ်န့ၣ် ပတကိး ပတကိးညီပတကိးဘူၣ်နီၤ, အကိးဝဲလၢစ့ၣ်ခွ့လီၤမးနီၤ, ခီပညီစ့ၣ်ခွ့ဒီး သုးအထွံၣ်မး ထွံၣ်သုးမးနီၤ, မ့ၢ်ကွဲးတၢ်ကတိၤဖုၣ်န့ၣ် ကွဲးလၢစၢ်ခၣ်မးနီၤ, ကွဲးတၢ်ကတိၤဖုၣ်ဖုၣ်လီၤန့ၣ် စၢ်ခၣ်သံဆံးဆံး ကွဲးယၤန့ၣ်လဲၤလီၤ, ဘၣ်ဃးလၢပယီၤတၢ်ကစီၣ်ပှၤကလုာ်သန့န့ၣ် တၢ်မ့ၢ်ဝဲလၢဝဲတၢ်ဝဲပတၢ်ကစီၣ်ပှၤကလုာ်သန့ဟီဒီး ပှၤတကွဲးယၤန့ၣ်ဘၣ်မးနီၤ, တၢ် ပယီၤဒီးကိးလၢပယီၤယၤသုး ကိးလၢယၤသုးမး, ပှၤကညီတၢ်ကစီၣ်ပှၤကလုာ်သန့မ့ၢ်ဝဲ KIC မး KIC နာ်က့အဖိလီၤတၢ်ကစီၣ်န့ၣ် ပယီၤကျိာ်လဲၤလဲၤလီၤ, ပှၤကညီကျိာ်န့ၣ်အိၣ်ရှါရှါလီၤနီၤ, အဝဲကျိာ်ထံဝဲကကးအဂၤသ့ၣ်န့ၣ်ပယီၤလီၤ, အတကိးလၢစ့ၣ်ခွ့နီတဘျီက့ဘၣ်နီၤ, လၢမ့ၢ်ကိးဝဲစ့ၣ်ခွ့နာ်က့ ဒ်သိးပတဲတၢ်ကစီၣ်န့ၣ် ပတကိးနီတဘျီက့ဘၣ်နီၤ, ပကွၢ်လၢ တၢ်ကစီၣ်ဝဲသ့ၣ်ကွဲးအသိးဒီး ဒုၣ်ဒါဒီး ကိးလၢဒုၣ်ဒါန့ၣ် မီၤစိရိၤဒီး ကိးမီၤစိရိၤန့ၣ်, နာ်က့တဲလၢမီၤစိရိၤ ပမ့ၢ်ကိးလၢမီၤစိရိၤန့ၣ် ပနီၤ comment နီၤ, တဲဝဲဒၣ် နဒုးတၢ်ဒီး နလဲၤကိးလၢမီၤစိရိၤဘျီ နဒုးနၢၤတၢ်ဘျီ တၢ်လၢမီၤစိရိၤန့ၣ် ပှၤဒိၣ်ကၠိဒိၣ်ကမီၤ ပှၤတူၢ်လိာ်ကီးဒိၣ်လဲၣ်သးယါန့ၣ်မးနီၤ, အမ့ၢ်န့ၣ်မ့ၢ် ဘၣ်ဆၣ်နာ်က့ဒီး ကိးလၢဒုၣ်ဒါဒီး မီၤစိရိၤမးနီၤ အဝဲသ့ၣ်န့ၣ် လူမျိုးကြီးမး ဘၣ်ကိးယါန့ၣ်ဝဲ နာ်က့ အဝဲဒၣ်ပမ့ၢ်ဒုးအီၤ ဘၣ်ကစၢ်ယွၤသးန့ၣ်ပနၢၤလဲၣ်. ပကိးညီနုၢ်အါရ့ၣ် ပကိးညီန့ၣ်ခဲလၢာ်မးနီၤ. တၢ်ဒုးဒီးသုးမီၤစိရိၤန့ၣ် တၢ်လၢမီၤစိရိၤဃီန့ၣ် အဝဲဒၣ် အာဏာရှင်မးနီၤ. သူဝဲတၢ်စိတၢ်ကမီၤအါန့ၣ် ဘၣ်ကိးယါန့ၣ် ဒီးတၢ်ကစီၣ်ခဲလၢာ်န့ၣ် တဟါညါအီၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.